နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, အဝဲဒၣ်တၢ်ကစီၣ်တနံၤညါ ယကဟဲပာ်ဖျါထီၣ်ဆိဘၣ်ဃးလၢ တၢ်ကစီၣ်ဒီးတၢ်ပဲာ်ထံနီၤဖးဘၣ်ဃးလၢ ထၣ်စံၣ် ကီၢ်ခိၣ်လီၢ်လံၤတဂၤ ထၣ်စံၣ် ၶျံနဝၣ် အဝဲဒၣ်အတၢ်လီၤလၢဃိာ်ပူၤအဂ့ၢ်အကျိၤတစဲးဖိ တၢ်ကစီၣ်ပိာ်ထွဲ ပကတဲမးဒ်န့ၣ်နီၤ. အဝဲဒၣ်တၢ်ကစီၣ်န့ၣ် ယကွၢ်ဝဲဒၣ်လၢ ไทยรัฐ ဒီးကွၢ်က့ၤ မတံၤဆိ ဒီးကွၢ်က့ၤဒီးလၢ လွံၢ်ဆိခး ဒီးကွၢ်က့ၤ အကတိၤဝဲတၢ်ဂ့ၢ်န့ၣ်ဒ်သိးသိး ဒီးကအိၣ်ဝဲဒၣ်ဒီးယတၢ်ပဲာ်ထံနီၤဖးလၢ အဝဲဒၣ်တဒ်သိးပှၤကၢ်ဃၢၤဘၣ်တစဲးဖိ. အဃိသတးန့ၣ် ထၣ်စံၣ်န့ၣ် အခီၣ်ထံးန့ၣ် လဲၤနုာ်လီၤဝဲဒၣ်လၢ ကၠီၣ်တဲၣ်ကိးဝဲလၢ เรือนจำพิเศษกรุงเทพ မ့ၢ်ဝံၤန့ၣ် ဘၣ်တၢ်ဆီတလဲအလီၢ်လၢ เรือนจำคลองเปรม တၢ်လၢ เรือนจำคลองเปรม ဒီး เรือนจำพิเศษกรุงเทพ န့ၣ် အလီၤဆီလိာ်သးဒ်လဲၣ်. အဝဲဒၣ်န့ၣ် တၢ်လၢ คลองเปรม န့ၣ် ပှၤတၢ်ကမၣ်လၢအဒိၣ်အထီလၢပျၢ်တသ့ဘၣ်တဒူၣ်န့ၣ် ပှၤဆှၢဃီၤဝဲဒၣ်ဖဲန့ၣ်, တၢ်လီၢ်တၢ်ကျဲလၢဃိာ်ဒိၣ် คลองเปรม န့ၣ် ဟီၣ်ကဝီၤအိၣ်ဝဲဒၣ်အရၢၣ်န့ၣ် 500. တၢ်ကီတၢ်ခဲလၢ ဖါတံၢ်ထၣ်စံၣ်ဘၣ်တူၢ်ဝဲဒၣ်န့ၣ် မ့ၢ်ဝဲဒၣ်တၢ်အိၣ်ဆူၣ်အိၣ်ချ့တဘၣ်ဂီၢ်ဘၣ်, 76 နံၣ်, 76 နံၣ်, ဒီးအဖိမုၣ်လၢအမံၤလၢ အ့ၣ် ဖံထီခါန့ၣ် အဝဲ post လီၤဝဲက့ၤ ဒီးအပုၢ်မုၣ် အကစၢ်ပုၢ်မုၣ်ဒီး post လီၤဝဲက့ၤ, မ့မ့ၢ်လၢအဖိမုၣ်န့ၣ် post ဝဲဒၣ်ဒ်အံၤ, တဲဝဲဒၣ်လၢ သးပၢ်န့ၣ် ပှၤကတဲအၢတဲသီနာ်က့ ထဲလဲၣ်ထဲလဲၣ်, ပှၤကဒူပှၤကဆိၣ် ပှၤကကျၢၤသးဒၣ်အီၤနာ်က့ ပှဲၤလဲၣ်ပှဲၤလဲၣ်န့ၣ် သးပၢ်မ့ၢ်ဒၣ် hero န့ၣ်လီၤ. မ့မ့ၢ်လၢအပုၢ်မုၣ်ခီန့ၣ် post လီၤဝဲဒၣ်ဘၣ်ဃးလၢ တၢ်ခဲလၢာ်ခဲဆ့န့ၣ် ကက့ၤဘၣ်လီၢ်ဘၣ်စးက့ၤဝဲဒၣ် တဲဝဲဒၣ်နီၤ. ဘၣ်မတၤဒ်လဲၣ်, သးဝဲကၠီန့ၣ် အိၣ်ဒီးတၢ်မုၢ်လၢ်တိာ်ပာ်လၢထံဖိကီၢ်ဖိကအီၣ်ကုာ်အီပှဲၤဝဲဒၣ်ခါဆူညါန့ၣ်လီၤ. တၢ်ဟံၣ်ဖိဃီဖိဒီး ပှၤဒိၣ်ပှၤထီကန့ၣ်တကလုာ်ဒီး အဝဲဒၣ် ပှၤအဲၣ်ဘၣ်အီၤအါ, ဒီးပှၤလၢအဝဲဒၣ်သးဟ့အီၤဒီး အိၣ်အါစ့ၢ်ကီး ဒုၣ်ဒါဒီးအါစ့ၢ်ကီး ပကတဲမးနီၤ. အခါခါအံၤန့ၣ် အဝဲလဲၤနုာ်လီၤဝဲဒၣ်လၢ คลองเปรม အဃိာ်ဒိၣ်အပူၤန့ၣ် ပှၤတလဲန့ၢ်အလီၢ်ဒံးဧါနီၤ. အဃိသတးန့ၣ် တၢ်လဲၤအိၣ်သကိးတသ့ဒံးဘၣ်. ပှၤလဲၤအိၣ်သကိးတန့ၢ်ဒံးဘၣ်. အိၣ်ဝဲဒၣ်တၢ်ဆၢကတီၢ်ခါအံၤန့ၣ် အဝဲဒၣ်ဘၣ်တၢ်ထံၣ်န့ၢ်ဝဲဒၣ်အတၢ်ဆါလၢ COVID-19 အတၢ်ဆါ, အဃိသတးန့ၣ် ကဘၣ်အိၣ်လီၤဆီဝဲဒၣ် ကၠီၣ်တဲၣ်သူတၢ်ကတိၤတဲဝဲ ถูกกักโรค အခီပညီ တဘၣ်အိၣ်ဘူးဒီးပှၤကၢ်ဃၢၤဘၣ်. ဒီးလၢတၢ်ကစီၣ်တဲဝဲဒၣ်န့ၣ် အဝဲဒၣ် အသးဂံၢ်ဘါအိၣ်ဝဲဒၣ် မူးမူးနီၢ်နီၢ်ဒံးဒၣ်တၢ်လီၤ တဘၣ်နီတမံၤဘၣ် တဲဝဲဒၣ်နီၤ. ဒီး ဘၣ်ဃးလၢ ပှၤကဟဲအိၣ်အီၤကသ့အဂီၢ်န့ၣ် ကဘၣ်ဆီတလဲတၢ်လီၤမၢ်. ဒီးပှၤအမံၤလၢ ပှၤကူၣ်ဘၣ်ကူၣ်သ့တဂၤလၢအကွဲးလံာ် ဒီးအပဲာ်ထံနီၤဖးတၢ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ် သးလဲၤနုာ်လီၤဘၣ်လၢ คลองเปรม န့ၣ် 7 နံၣ် သးဟးထီၣ်န့ၣ် သးဘၣ်က့ၤဝဲဒၣ်တၢ်ဆါတခါလၢဃံလၢကွဲအဂ့ၢ်အကျိၤ, ဘၣ်မတၤဒ်လဲၣ် နကလဲၤအိၣ်ဖဲန့ၣ်န့ၣ် နကဘၣ်အီၣ်ဝဲပှၤဃိာ်ဖိအစုလီၢ်လၢတၢ်ဖီအီၣ်ကသူသ့ၣ်တဖၣ် ဒ်လီၢ်လီၢ်လီၤ. နဃုထၢတန့ၢ်ဘၣ်. ပှၤဃိာ်ဖိအဂၤ 7000 န့ၣ် ဘၣ်အီၣ်ဝဲတၢ်ဒ်သိးသိးလီၤ. တဲဝဲဒၣ်ဒ်န့ၣ်နီၤ. ဒီး တၢ်အိၣ်လၢဃိာ်ဒိၣ်အပူၤန့ၣ် တဲဝဲဒၣ် ထဲတသီန့ၣ် လီၤလီၤလီၤမးလၢအလါလံ တဲဝဲဒၣ်နီၤ. ဖဲန့ၣ် နတၢ်သဘျ့သ့ၣ်တဖၣ်လီၤမၢ်, နအိၣ်ဘၣ်မုာ်မုာ်ခုၣ်ခုၣ်ကစီဒီ ပှၤတမၢအီၣ်မၢအီနၤဘၣ် ခီဖျိလၢနနီၢ်သးပှၢ်ဒီးအိၣ်ဒီးနတၢ်ဆါ, ဘၣ်ဆၣ်သနာ်က့ လီၤဆီလီၤဝဲအသးဒီးနအိၣ်လၢနကစၢ်ဟံၣ်ဒိၣ်မးန့ၣ်လီၤ. အဝဲဒၣ်န့ၣ် စိမယိၣ်စံးဝဲဒၣ်ဒ်န့ၣ် ဒီးတၢ်ကစီၣ်လၢပကွၢ်လၢမၤတံၤဆိတကပၤန့ၣ် တဲကဒီးဝဲဒၣ်နီၤ, တနံၤန့ၣ် အဝဲဒၣ်ထၣ်စံးတဃ့ထီၣ်တၢ်နီတမံၤဘၣ်, ဃ့ထီၣ်ဃ့သူအီၣ်ဝဲစ့ထဲတနံၤန့ၣ် ယဲၢ်ပီၢ်, ခီဖျိလၢတၢ်အီၣ်အဂီၢ်န့ၣ်လီၤ. ဒီးအဝဲနီၢ်အပုၢ်မုၣ်န့ၣ် စံးဝဲဒၣ်ဒ်အံၤ, သးသးဘၣ်ဒိဒိၣ်မးလၢသးကၠီအတၢ်ဆၢတဲာ် တၢ်ဆၢတဲာ်လၢဟဲက့ၤဒိးဝဲဒၣ်တၢ်ကမၣ်, ဒီးပှၤတဒွးန့ၢ်အီၤစ့ၢ်ကီးဘၣ်လၢအအိၣ်လၢတၢ်ဆါဟံၣ် 6 လါ အသီပှဲၤဆံလဲၣ်သ့ၣ်ညါဘၣ်, ဒီပုၢ်ဝဲၢ်ဒွးကွၢ်နီၤ, တၢ်ဆါဟံၣ်လၢအဝဲ အပူၤကွံာ်လၢပၢၤကီၢ်တၢ်ဆါဟံၣ်န့ၣ် ပှၤတဒွးလီၤစှၤန့ၢ်အီၤဘၣ်. မ့မ့ၢ်လၢ ชูวิทย์ กมลวิศิษฎ์ တဲဝဲဒၣ်သါဝဲဒၣ်န့ၣ် ပှၤဒုးဃာ်သးသၢသီလၢတၢ်ချၢန့ၣ် ပှၤဒွးလီၤဖုၣ်န့ၢ်သးခဲလၢာ်ခဲဆ့လီၤ. မ့မ့ၢ်လၢ คุณทักษิณ န့ၣ် ပှၤတဒွးန့ၢ်အီၤဘၣ် ကဘၣ်အိၣ်ဝဲဒၣ်ပှဲၤပှဲၤန့ၣ်လီၤ. ဒီးတၢ်ကစီၣ်သန့န့ၣ် ပာ်ဖျါထီၣ်ဝဲဒၣ်ဒ်အံၤနီၤ, ပဲာ်ထံနီၤဖးဝဲတဲဝဲဒၣ် ထၣ်စံး အတၢ်ဟးက့ၤတူၢ်ဝဲဒၣ်တၢ်ကမၣ်တဘျီညါအံၤ လီၤဝဲလၢဃိာ်ပူၤ, ဒီးအၢၣ်လီၤကျိၤလီၤဝဲဒၣ်တၢ်လၢ ဘၣ်ဃးလၢတၢ်စံၣ်ညီၣ်ဆၢတဲာ်အီၤန့ၣ် မ့ၢ်တၢ်လၢအဂ့ၤလီၤ တဲဝဲဒၣ်နီၤ. မ့တမ့ၢ်ဘၣ်န့ၣ် ဖုၣ်ထါအဖါတံၢ်န့ၣ် ကလီၤဃီဝဲဒၣ်ဒီး ကလီၤပြံလီၤပြါဝဲ, ဘၣ်ဆၣ်ဖါတံၢ်ထၣ်စံး ဟးက့ၤတူၢ်တၢ်ကမၣ်ဝဲန့ၣ် မ့ၢ်တၢ်ဒုး ဂၢၢ်ကျၢၤထီၣ်က့ၤဝဲဒၣ် ဖုၣ်ထါအဖါ ကမျၢၢ်ဒီးထံဖိကီၢ်ဖိသ့ၣ်တဖၣ်န့ၣ် အတၢ်ထံၣ်အတၢ်ဆိကမိၣ်န့ၣ် ကဂ့ၤထီၣ်က့ၤဝဲအီၤ, အဝဲဒၣ်ကျိၣ်ဒိၣ်စ့ဒိၣ်ဘၣ်ဆၣ်သနာ်က့ အဝဲဒၣ်ဟးက့ၤတူၢ်မၤဝဲတၢ်ကမၣ်ဒ်သိးပှၤယၤသးဖိအသိးန့ၣ်လီၤ. တူၢ်ဆါခီၣ်ဆါမၤအသးကန့ၣ် မ့မ့ၢ်လၢတၢ်အီၣ်ဒုးနမၢလီၤန့ၣ်မ့ၢ် တဲဝဲဒၣ်နီၤ, တၢ်ကစီၣ်ပာ်ဖျါဝဲဒၣ် မၢလီၤန့ၣ် နာ်က့ဃီဒီး ပှၤပာ်ပနီၣ်န့ၢ်နၤ နကဘၣ်အီၣ်တၢ်ဝဲန့ၣ်လီၤ, ဝဲန့ၣ်လီၤ. ဒီးပှၤကပှ့ၤနၤလၢတၢ်ချၢ ပှၤကဟဲကၠီၣ်န့ၢ်နၤတနံၤန့ၣ်သၢဘျီ, ဒီးထံလၢအပတီၢ်ထီ, ဘၣ်မနုၤလဲၣ် နအိၣ်လၢဃိာ်ဒိၣ်ပူၤ နကဘၣ်အီထံလၢ အဟဲလၢနီၣ်ဝံၣ်ထံ နးပပၢ်န့ၣ်လီၤ. ဘၣ်ဆၣ်သနာ်က့ ပတီၢ်လၢ ဖါတံၢ်ထၣ်စံးဒ်တအီဝဲဘၣ်မး, ပသ့ၣ်ညါ, အဝဲဒၣ်န့ၣ် မ့ၢ်ဝဲဒၣ်တၢ်ဟးက့ၤ အၢၣ်လီၤဒီးတူၢ်လိာ်က့ၤအတၢ်ကမၣ် ဒ်သိးလၢဖုၣ်ထါအဖါတံၢ်သုတလီၤပြံလီၤပြါဟးဂီၤတဂ့ၤအဂီၢ်န့ၣ်လီၤ. အဝဲဒၣ်န့ၣ် ပှၤခါမၤဆ့ၣ်ဝဲဒ်န့ၣ် ဒီးပှၤပဲာ်ထံနီၤဖးဝဲဒ်န့ၣ် ပှၤကလဲၤအိၣ်အီၤန့ၣ်န့ၣ် မ့ၢ်တုၤလၢအဝဲဒၣ်အ COVID လီၤမၢ်, COVID-19 လီၤမၢ်ဘျီန့ၣ် အဝဲကဘၣ်လဲၤက့ၤဝဲလၢ แดนหก တၢ်လီၢ်ဃုတီၤတတီၤလၢဃိာ်ဒိၣ်ဖးလဲၢ်အပူၤန့ၣ် အဝဲန့ၣ်ကထံၣ်လီၤဝဲအသးဒီး အဝဲဒၣ်အဒုၣ်အဒါသ့ၣ်တဖၣ် သနာ်က့သ့ၣ်ဂ့ၤဒုး ယဆိကမိၣ်သးလၢတၢ်ကွၢ်ထွဲအီၤဒုးကဂ့ၤ, တၢ်ပှၤမံၤဒိၣ်သၣ်တုၤပှၤမၤကျဲးစၢးဟ့ၣ်လီၤသးလၢထံကီၢ်ဂီၢ်တမီၢ်အံၤ, တၢ်ဂ့ၢ်န့ၣ်ကဲထီၣ်သးလၢ တၢ်ဆီတလဲဝဲဒၣ်ကီၢ်ခိၣ်, တၢ်စိတၢ်ကမီၤဆီတလဲအသး က့ၤက့ၤဝဲဒၣ်လၢ อนุทิน ชาญวีรกูล လၢ အနီၣ်ဂံၢ်အိၣ်တစဲးဖိလီၤဒီး People's မၤစၢၤအီၤ โหวต န့ၢ်အီၤ, တမံၤကဒီးန့ၣ် မ့ၢ်ဝဲဒၣ်သုးတၢ်စိတၢ်ကမီၤ ဟဲက့ၤဝဲဒၣ်န့ၣ်လီၤ. ပကကွၢ်တၢ်ကစီၣ် ခါအံၤန့ၣ် ပကထံၣ်ဘၣ်ဝဲဒၣ် แม่ทัพภาคสอง บุญศรีภาคกลาง အဝဲဒၣ်န့ၣ် ဟးထီၣ်လၢတၢ်ကစီၣ်မးမးလီၤ. ဘၣ်ဆၣ်အဝဲဒၣ်သမၢဝဲဒၣ်လၢသးတမၤလီၢ်လၤမူဒါ နီတမံၤဘၣ်လၢထံရူၢ်ကီၢ်သဲးတကပၤန့ၣ်, ဘၣ်တဘၣ်အကတၢၢ်န့ၣ် အဝဲဒၣ်ကမ့ၢ်က့ၤပှၤက့ၤအိၣ်လၢနီၢ်ပူၤ ပှၤဟ့ၣ်ကူၣ်ဟ့ၣ်ဖးတၢ် ပှၤတဒူၣ်န့ၣ်, ဒ်သိးကီၢ်ခိၣ်လၢညါတဂၤန့ၣ် ပှၤလၢကဟဲလၢကီၢ်ခိၣ်လၢ အနုထံလီၢ်န့ၣ် ကဘၣ်အိၣ်ဝဲလီၤတံၢ်လီၤဆဲး လၢနူၢ်ထီပြးသးအပူၤ, ပတတဲဒံးဘၣ်, ပမ့ၢ်လၢညါတ clip န့ၣ် ယတဲလံ, တၢ်တ clip န့ၣ် ယတတဲလၢညီဘၣ်, ယဆိကမိၣ်သး ယတၢ်ပဲာ်ထံနီၤဖးန့ၣ် အိၣ်ဒံးဝဲဒၣ်တစဲးဖိန့ၣ်လီၤ. လၢတဒ်သိးတၢ်ကစီၣ်ပဲာ်ထံနီၤဖးဝဲဘၣ်နီၤ. OK ပကကွၢ်ဝဲဒၣ်တၢ်ပဲာ်ထံနီၤဖးလၢ สมยศ မ့ၢ်ဂ့ၤ လၢ ชูวิทย์ မ့ၢ်ဂ့ၤ အတၢ်ပဲာ်ထံနီၤဖးန့ၣ် တဲဝဲဒၣ် ကဘၣ်အိၣ်ဝဲဒၣ် အစှၤကတၢၢ်န့ၣ် 3 လါမ့ၢ်နီၤ, 3 လါဝံၤဘျီဒီး ကဘၣ်က့ၤ control ပှၤကက့ၤ control က့ၤအီၤလၢအဟံၣ် ခီဖျိကအိၣ်လၢအဟံၣ်လီၤ ဟးထီၣ်တၢ်ချၢတန့ၢ်ဘၣ်. တၢ်မၤပိၢ်သးဒ်သိး အောင်ဆန်းစုကြည် အိၣ်လၢအဟံၣ်ဒီးပှၤခိးဃာ်အီၤန့ၣ် ကကိးညါဝဲတက့ၢ် ကိးညါထံၣ်ဒီးအလံၤထံၣ်ဒီးအဖိ ကကိးညါဖးဒိၣ်. မ့မ့ၢ်ယဲတၢ်ပဲာ်ထံနီၤဖးန့ၣ် ဖါတံၢ်ထၣ်စံးကအိၣ်ဘၣ်လၢဃိာ်ဒိၣ် คลองเปรม အပူၤန့ၣ် အယံၤကတၢၢ်ဖဲ 1 လါလီၤ တမ့ၢ် 3 လါဘၣ်. အယံၤကတၢၢ်ဖဲ 1 လါလီၤ. ဘၣ်မတၤဒ်လဲၣ် ကျဲအိၣ်ဒံးဝဲဒၣ်ခံဘိ မ့မ့ၢ်လၢ တၢ်ဃ့ထီၣ်တၢ်သးကညီၤ တၢ်ပၢလီၤသး ကမၤတၢ်ဂ့ၢ်ခါဆူညါန့ၣ် တန့ၢ်လၢၤဘၣ်. ဘၣ်မတၤဒ်လဲၣ် ကၠီၣ်တဲၣ်သူတၢ်ကတိၤကိးဝဲဒၣ် ศาลฎีกา တၢ်လၢ ศาลฎีกา န့ၣ် အထီကတၢၢ်လီၤ. အိၣ်ဝဲဒၣ် ชั้นต้น อุทธรณ์ ฎีกา ฎีกา န့ၣ်ကတၢၢ်လံ အထီကတၢၢ်လီၤ. တၢ်လၢဖါတံၢ်ထၣ်စံးမၤဝဲသ့န့ၣ် ကဃ့ဝဲဒၣ် ပှၤကဂဲၤန့ၢ်တၢ်အပီၢ်ရီလၢအိၣ်လၢအလီၢ်ခံန့ၣ် ကဂဲၤန့ၢ်အီၤလၢ ကဃ့ဝဲဒၣ်တၢ်သးကညီၤလၢတၢ်ဒိၣ်စီၤပၤ တၢ်ဒိၣ်စီၤပၤ ကပျၢ်န့ၢ်အတၢ်ကမၣ်, အတၢ်ကမၣ်န့ၣ် ကအိၣ်ဒံးဝဲကဒၣ်ယၢၤ ဘၣ်ဆၣ်သနာ်က့ တဘၣ်အိၣ်လၢဃုာ်ဒိၣ်ပူၤဘၣ်, ကဘၣ်ဟဲပျးသး ဒ်သိးယတဲလၢအပူၤကွံာ်တချံၣ်န့ၣ်, ခံမံၤတမံၤန့ၣ် ဃ့ပၢၢ်လီၤသးန့ၣ် တမ့ၢ်တၢ်ကစီၣ်တဲဝဲဘၣ်နီၤ, ဃ့ပၢၢ်လီၤသးန့ၣ်စံးတၢ်န့ၣ် အဝဲဒၣ်ပှၤထံၣ်ဝဲဒၣ်လၢအတစံၣ်မုၢ်ဟးဖျိးလၢၤဘၣ် ဟဲက့ၤအၢၣ်လီၤအသးလံ, ကအိၣ်ဝဲဒၣ်လၢအဒၢးန့ၣ်လီၤ. ပှၤဘၣ်မူဘၣ်ဒါလဲၤကွၢ်ဟုၣ်ကွၢ်စူၣ်အီၤသ့, ဒီးဃိာ်ဒိၣ်အပှၤသ့ၣ်တဖၣ်လဲၤသမံသမိးအီၤသ့ထီဘိ, အဃိသတးန့ၣ် တလါတီၢ်ပူၤန့ၣ် အဝဲဒၣ်ကျဲဟးထီၣ်အိၣ်ဝဲဒၣ်ခံဘိ လၢအကထူၣ်ဖျဲးထီၣ်လၢသုတဘၣ်အိၣ်လၢဃိာ်ဒိၣ်အပူၤ ခီပျ့လၢၤဘၣ်န့ၣ်လီၤ. အဝဲဒၣ်နပဲာ်ထံနီၤဖး ယပဲာ်ထံနီၤဖးလီၤ. ကနၣ်ပၠးကွၢ် တလါအတီၢ်ပူၤ, ဒီးဘၣ်မတၤဒ်လဲၣ် ဆူဝံၣ်ဒီးလီၤဘၣ်လၢဃိာ်ပူၤက့ၤ စိာ်မယိၣ်ဒီးလီၤဘၣ်လၢဃိာ်ပူၤ ပှၤလီၤဘၣ်လၢထီပူၤဒီဒူၣ်, သရၣ်ဖးဒိၣ်ကၠးသူဖီဒီးလီၤဘၣ်က့ၤ တဲဝဲဒၣ် တၢ်ကွၢ်ဖးဒိၣ် ကွၢ်ဒီးထံဒီးသိလီၤ. နအိၣ်လၢထီပူၤတနံၤန့ၣ် တဲဝဲဒၣ်ယံာ်မးလၢအလါညါ တဲဝဲဒၣ်နီၤ. ဘၣ်မတၤဒ်လဲၣ် နသးအတၢ်ဆိကမိၣ် ဒီးတၢ်သဘျ့သ့ၣ်တဖၣ်လၢနတဒိးန့ၢ်အီၤဘၣ်. အဝဲဒၣ်န့ၣ်မ့ၢ်ပှၤအါဂၤပဲာ်ထံနီၤဖးအဂ့ၢ်အကျိၤ, ဘၣ်ဆၣ်သနာ်က့အဖိမုၣ်အဟံၣ်ဖိဃီဖိ ဒီးအဒဲၣ်အမါသ့ၣ်တဖၣ် ဒီးအဒ့မုၣ်သ့ၣ်တဖၣ် ဒီးပှၤလၢအအဲၣ်ဘၣ်အီၤသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါအီၤထီဘိန့ၣ်လီၤ. ခဲအံၤန့ၣ် အဝဲဒၣ်အိၣ်ဝဲဒီးတၢ်သးဂံၢ်ဘါလၢအဂ့ၤ, ဘၣ်ဆၣ်သနာ်က့နီၤ ဖါတံၢ်စိာ်မယိၣ်စံးဝဲဒၣ် တၢ်အီၣ်တခါန့ၣ်ဒုး မ့ၢ်တမၣ်လီၤလၢတၢ်ချၢဘၣ်ဒုး အခီပညီတၢ်ထ့သိးတုၤသိးလီၤ ဘၣ်အိၣ်ဒ်သိးသိးလီၤ. အါတက့ၢ်ပာ်ချီဂုာ်နတၢ်ဃံ, ပာ်ဖီဂုာ်နဆီဃံ, ထီၣ်ဃံ အညၣ်နတအီၣ်ဘၣ်ကြီဘၣ် နအိၣ်လၢဃိာ်ပူၤန့ၣ်. အဃိသတးန့ၣ် ကဲထီၣ်က့ၤဝဲသးတၢ်ဆါလၢစုကမဲာ်ခီၣ်ကမဲာ်အတၢ်ဆါ, သးလဲၤအိၣ် 7 နံၣ် သနာ်က့ဒီး သးဆိကမိၣ်လၢထၣ်စံးန့ၣ် အိၣ်ဝဲတတုၤတနံၣ်ဘၣ်န့ၣ်လီၤ. မ့မ့ၢ်လၢကၠီဒံနိတၢ်ပဲာ်ထံနီၤဖးန့ၣ် တလါဆူၣ်ဆူၣ်လီၤ. ခိးကနၣ်ကွၢ်နီၤ ပှၤခိၣ်ပှၤနၢ်ပှၤဒိၣ်ပှၤထီလၢအမံၤဟူသၣ်တုၤကအံၤန့ၣ် အဝဲဒၣ်မ့ၢ်စံၣ်ဝဲဒၣ်ပူၤ မ့ၢ်ဟးအိၣ်ဝဲဒၣ်တၢ်လီၢ်တၢ်ကျဲအကျိၣ်ဒိၣ်စ့ဒိၣ် အိၣ်ဒီးအကဘီယူၤ နီၢ်ကစၢ်ကဘီယူၤလီၤဆီ ဒီးဒ်သိးအၢၣ်လီၤဝဲအသိးန့ၣ် ဟးက့ၤ, ဟးက့ၤဝဲဒၣ်န့ၣ် ခီဖျိဝဲဒၣ်လၢကပၢၤ ဂၢၢ်ကျၢၤဃာ်က့ၤဝဲ ဖုၣ်ထါအဖါတံၢ်, ဖုၣ်ထါအဖါတံၢ်တၢ်ဃုထၢခါဆူညါတဘျီန့ၣ် တဒိးန့ၢ်နီၣ်ဂံၢ်တၢလၢၤဘၣ်, ကဒိးန့ၢ်ဝဲခံဂၤသၢဂၤလံန့ၣ်, ဘၣ်မတၤဒ်လဲၣ် rating လီၤဝဲဒၣ်, တၢ်နာ်န့ၢ်လၢထံဖိကီၢ်ဖိလီၤဝဲ, ဖဲဖါတံၢ်ထၣ်စံးက့ၤဒိးတၢ်ကမၣ်ဒီးနုာ်လီၤလၢဃိာ်ဒိၣ်ပူၤန့ၣ်, ဖုၣ်ထါအတၢ်နာ်န့ၢ်လၢထံဖိကီၢ်ဖိ ကဟးက့ၤက့ၤဝဲတဘျီတစဲးတဘျီတစဲးန့ၣ်လီၤ. အဝဲဒၣ်န့ၣ် မ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖး, အိၣ်ဆူၣ်အိၣ်ချ့, စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.